နံၤလၢအဂ့ၤ နံၤလၢအဂ့ၤ ဂိၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖုခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တနံၤညါဃီ Christmas တၢ်လိာ်ကွဲ game football က့နီၤ, ဒီးပှၤဂ့ၢ်ဘုခ့သီၣ်သထြုးက့လီၤ. ယအီၣ်မ့ၤဝံၤခါအံၤဒီး ယပၢၢ်လီၤဝဲဒၣ်လၢတဘျုးတကမၢၤ, ကဲလီၤဒီးညၣ်သူလၢဃဲဃဲန့ၣ် ယရံးဝဲမူလူကူန့ၣ်ဒီး တဲလီၤတၢ်ကစီၣ်တကဲလၢၤဒီး ကပၢၤပရိဝဲတထံၣ်န့ၣ် သးတနီၤဝဲတထံၣ်န့ၣ် အဝဲဘၣ်တူၢ်စိယဘြိခု, ဘြိဖိခုနီၤ, မ့ၢ်ယဘြိဖိခုန့ၣ် အဝဲဒၣ် အတဝ့ၢ်ဝဲညၣ်သူန့ၣ် ဃဲဒိၣ်မး ယမၤပိာ်ခံပှဲၤဘျီလဲၣ်န့ၣ် ရံးကနံၣ် အခီပညီလၢပညါပှၢ်ထီၣ်ဒီး ပဂံၢ်စၢ်လီၤထံၣ်ဧါနီၤ, အဝဲတၢ်လၢညၣ်သူန့ၣ် အဝဲဃဲ ပှၤလၢဖီၣ်ဒီးဖီ ဘၣ်ဘျီဘျီန့ၣ် အီၣ်တမုာ်ဘၣ်န့ၣ်, ဒ်အီၣ်ဒံးဝံၣ်လီၤ, ဘၣ်တဘျီဘျီဒီးမုာ် တၢ်ကစီၣ်လၢယကဟဲပာ်ဖျါထီၣ်ဂုာ်ဒီပုၢ်ဝဲၢ် တၢတခါန့ၣ် အဝဲဒၣ်နဲနၤ အတၢ်ကစီၣ် ကွဲးလီၤဝဲဒၣ်ယိၤအသုးမုၢ်ဒိၣ် ဟ့ၣ်လီၤတၢ်ပြၢစၢ တၢ်ဟ့ၣ် နံၣ်ထီၣ်သီတၢ်ဟ့ၣ်မး, ယိၤသုးမုၢ်ဒိၣ် ဟ့ၣ်လီၤနံၣ်ထီၣ်သီတၢ်ဟ့ၣ်ဆူ ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ်လီၤ. အဂ့ၢ်အကျိၤဒ်လဲၣ်ဒီး ပကလဲၤကွၢ်ကွၢ်တစဲးဖိနီၤ, မၤတဘၣ်ဘၣ် တၢ်ကစီၣ်ဖျါထီၣ်ယၤန့ၣ်ဒီး ပတဲယၤန့ၣ်ဒီး နာ်က့ခီ ပလဲၤကွၢ်လၢအ clip video သ့ၣ်တဖၣ်န့ၣ် မ့ၢ်သပှၢ်တၢၢ်စ့ၢ်ကီးနီၤ, ဒီးဘၣ်တၢ်ဒုးတၢ်ယၤလၢ Cambodia ဒီးယိၤန့ၣ် ဘၣ်ဂၢ်လီၤအသွံၣ်အသွဲဒီး ဘၣ်ဟ့ၣ်လီၤအသးသမူ ပကတဲမး ခံကပၤလၢလီၤ. အါစှၤဒုးပတသ့ၣ်ညါဘၣ်, လၢန့ၣ်တကပၤပတသ့ၣ်ညါဘၣ်, မ့ၢ်လၢ ကီၢ်ကၠီၣ်တဲၣ်တကပၤဒုး အဝဲပာ်ဖျါထီၣ်ဝဲမးမးလီၤ. လၢန့ၣ်တကပၤတၢ်ကစီၣ်တဟးထီၣ်ဘၣ်နၤ, မ့ၢ်ဟးထီၣ်နကိးလီၤဝဲ အတၢ်ကစီၣ်ကပာ်ဖျါဝဲ, ယိၤတၢ်ကစီၣ်ကပာ်ဖျါဝဲ, မ့ၢ်အကပာ်ခူသူၣ်ဝဲခီဧါ, မ့ၢ်အကပာ်တဒၢဝဲ ပတယာ်တဘၣ်ဘၣ်, ပတတဲဆါတသ့နီတပၤဘၣ်နီၤ, ဘၣ်မတၤဒ်လဲၣ် တၢ်ဒုးတၢ်ယၤအဆၢကတီၢ် Okay တဲဝဲဒၣ် ของขวัญของคนไทย နီၤ, ของขวัญคนไทย နီၤ, တဲဝဲဒၣ် ယလဲၤကွၢ်လၢ clip ဒီး တဘျုးတီၤ အဝဲလဲၤထီၣ်စ့က့ၤဝဲတၢ်လီၢ်တၢ်ကျဲသ့ၣ်တဖၣ်နီၤ, မဟါတ clip န့ၣ် အဝဲဟံးက့ၤဝဲဒၣ် ပှၤသုးဖိအကၠိၣ်နကွၢ် ကပၢၤပြိဒံး တဘျုးတမီၤအဃိလီၤ. 22 သီ, 12 လါ 2025 နီၤ, Facebook มังกรซ่อนตัว နီၤ, အဝဲကွဲးလီၤဝဲဒၣ် အဝဲပယိၤပာ်ခူသူၣ်သးယါတဲဝဲဒၣ်နီၤ, post လီၤဝဲ clip သ့ၣ်တဖၣ်လၢ လဲၤစ့က့ၤတၢ်လီၢ် လဲၤထဲပျီကွံာ်က့ၤတၢ်လၢကဘီယူၤတ့ၢ်လီၤတၢ်န့ၣ်, နီၢ်ကီၢ်ခီ အဝဲတပၤဒုးကဘီယူၤတအိၣ်ဘၣ်နီၤ, ကဘီယူၤမ့ၢ်တအိၣ်ဘၣ်ဒီး ဆဲးလီၤအဲၣ်ကွၢ်သးတစဲးနီၤ, ဂုာ်န့ၢ်ပှၤတၢ်လီၢ်ဒီး ပဲာ်ဝံပဲာ်နါပှၤကညီလၢဟီၣ်ခိၣ်ဒီဘ့ၣ်, အဃိသတးန့ၣ် ပှၤတူၢ်တပှဲၤက့ဘၣ် ဒီးခးဆိပှၤကညီဒီးဆဲးတူာ်ပှၤခီၣ်, ဒီးပိ နွံဂၤဃိးဂၤဘျီ, ယိၤအသုးမုၢ်ဒိၣ်နာ်က့ တူၢ်တပှဲၤက့ဘၣ်, လၢဃုာ်ဒီးယိၤအပဒိၣ်န့ၣ် ထဲဝဲဒၣ်သုးမုၢ်ဒိၣ်တန့ၢ်လၢၤဘၣ်, အခီပညီ ကဘၣ်အါနၢ်ကီသးက့ၤဝဲ, ပကတဲမးဒ်န့ၣ်နီၤ, ယကတဲတခီခီကပၢၤပြိဒၣ်ဝဲဒီပုၢ်ဝဲၢ်, ဘၣ်နီတမံၤဘၣ်, စံးဘျုး ကိးဒံကိးဂၤလၢဟ့ၣ်ဂံၢ်ဘါယၤန့ၣ်လီၤ. ဒီး တၢ်လီၢ်တၢ်ကျဲန့ၣ် ช่องอันมา နီၤ, ဝံၤလံ လၢအပူၤကွံာ်န့ၣ် Cambodia ထီၣ်သ့က့ၤဝဲ ဘၣ်ဆၣ်တဘျီညါအံၤ တဲဝဲတပျဲဝဲလၢၤဘၣ် ကဆဲးလီၤ နီၣ်တယၢ်တၢၣ်ဒီးကထဲဃာ်က့ၤတၢ်လီၢ်တၢ်ကျဲလၢအမ့ၢ်ဝဲဒၣ်ကီၢ်ကၠီၣ်တဲၣ်အတၢ်န့ၣ်လီၤ, ယိၤအတၢ်န့ၣ်လီၤ အခီပညီနီၤ, ဒီးအဝဲ clear ဝဲဒၣ် ပှၤဟဲသူၣ်ထီၣ်ဟံၣ်သူၣ်ထီၣ်ဃီသူၣ်ထီၣ် တၢ်အိၣ်ဘှံးအလီၢ်မ့ၢ်ဂ့ၤ ခဲလၢာ်ခဲဆ့န့ၣ် ထဲပျီဝဲဒၣ်ဒီးကါ ဒီးပျီဒၢၣ်ကလာ် ဒီးယိၤသုးမုၢ်ဒိၣ်န့ၣ် ကလဲၤဆီလီၤက့ၤအတၢ်ပနီၣ် ဒီးကလဲၤပာ်လီၤက့ၤဝဲဒၣ်အပှၤသုးဖိန့ၣ်လီၤ. နီၢ်ကီၢ်ဘၣ်မၤဝဲကအံၤလၢတၢတဘျီလံ, တမၤဝဲဘၣ်အဃိသတးဒီးပှၤသ့က့ၤန့ၢ် Cambodia ပၢ်ဆံးတဂ့ၤ ဒီပုၢ်ဝဲၢ်နီၤ, ကၢဖူဆါ, ဘၣ်ဃးလၢတၢ်ဒုးလၢခီၣ်တကပၤန့ၣ် ယဆိကမိၣ်သးလၢ ကလၢယိၤဖီခိၣ်ဒံး, ကိးညါမ့ၢ်ကီၢ်ကၠီၣ်တဲၣ်န့ၣ် အိၣ်ဒီးအကဘီယူၤခံကလုာ်လၢအပတီၢ်ထီ ဒီးလၢအကျိဖးဒိၣ်လၢအဘျၢ မ့တမ့ၢ်မး မ့ၢ်ဒုးတခီခီလၢခီၣ်ဒီး ယဆိကမိၣ်တန့ၢ်ဘၣ်. ပှၤလၢအကဘၣ်တိဒီး Cambodia လၢကနၢၤ Cambodia န့ၣ် ယပဲာ်ထံနီၤဖးကမ့ၢ်ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်လီၤ. မ့မ့ၢ်ယိၤအီၣ်တန့ၢ်ဘၣ်, တၢ်ဒုးလၢခီၣ်တကပၤ ဘၣ်ဆၣ်သနာ်က့ ယိၤအသုးမုၢ်ဒိၣ်အိၣ်ဝဲဒၣ်ဒီးတၢ်စုတၢ်ကဝဲၤလၢအဂ့ၤကဘီယူၤလၢပတီၢ်ထီအဃိသတးဒီး ကဲဝဲဒ်န့ၣ် ပျူၤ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 , ယကတဲတခါ ဆီၣ်အၣ်မးတခါအံၤလီၤနီၤ, တဲဝဲဒၣ်ဒ်အံၤ လၢအပူၤကွံာ်န့ၣ် ယိၤအပဒိၣ် ပျဲဝဲဒၣ်ဝဲဟဲဃီၤအိၣ် ဟဲဃီၤဆိဝဲဒၣ်တစိၢ်တလီၢ်ခီဖျိလၢ ခမ့ၢ်ဒဲးအတၢ်ဒုးနီၤ Cambodia ဂီၤတဒူၣ်အတၢ်ဒုး ဘၣ်ဆၣ်သနာ်က့လၢခံန့ၣ် အဝဲဒၣ်ဟဲသူၣ်ထီၣ်တၢ်လီၢ်တၢ်ကျဲဒီး ဒီသါက့ၤဝဲဒၣ်လၢအတၢ်န့ၣ်လီၤ. ကဲထီၣ်က့ၤဝဲသဝီစ့ၢ်ကီး နာ်က့ဖဲတၢ်ဒုးထီၣ်န့ၣ် အဝဲသ့ၣ် သုးကွံာ်အသးနီၤ, တသ့ၣ်ညါဘၣ်ကျိချံလီၤဒီး ကသံဝဲဒီးပှၤသဝီဖိအသိး ယဆိကမိၣ်သးဒုနီၤ, ကဘၣ်ပၣ်ဃုာ်ဝဲ, တပၣ်ဃုာ်ဘၣ်ကဲထီၣ်သးတသ့ဘၣ်, အိၣ်ဝဲဒၣ်ဒီးတၢ်ပနီၣ်အလီၢ်လၢယိၤ အသုးမုၢ်ဒိၣ်တကပၤဆဲးလီၤပာ်ဝဲလၢခံလၢပျၢၤ လၢညါလၢတၢ်ဒုးလၢအဝဲမၤနၢၤအီၣ်ဃီဝဲဒၣ် Cambodia လံ, ပကတဲမးဒ်န့ၣ်နီၤ. ဒီး မုၢ်တနံၤညါအံၤန့ၣ် နီၤ ယိၤအသုးမုၢ်ဒိၣ် ပာ်ဖျါထီၣ်ဝဲလီၤတံၢ်လီၤဆဲးလၢ ကမ့ၢ်ဝဲဒၣ် နံၣ်ထီၣ်သီအတၢ် present နီၤ တၢ်ဟ့ၣ်ကနၢၤ ဆူပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အဂီၢ်န့ၣ်လီၤ. တၢ်သူၣ်ထီၣ်လၢ Cambodia တၢ်သူၣ်ထီၣ်န့ၣ် ဘၣ်တၢ်တရူးကွံာ်အီၤလၢကါ တနီၤဘၣ်ဒီးကျိချံလီၤပှီၢ်, နာ်က့န့ၣ် ဘၣ်တၢ် clear ကွံာ်အီၤလၢ ကါသ့ၣ်တဖၣ်ခဲလၢာ်ခဲဆ့ ကါထဲတၢ်, ဒီးကဲထီၣ်က့ၤဝဲဒၣ် ကီၢ်ကၠီၣ်တဲၣ်အဟီၣ်ကဝီၤန့ၣ်လီၤ. တပျဲလၢၤဝဲဒၣ် Cambodia ကဟဲက့ၤဂုာ်ကဒါက့ၤဝဲနီတဘျီလၢၤဘၣ်န့ၣ်လီၤ. အဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒ်န့ၣ် ယကတဲမးဒ်န့ၣ်နီၤ. ဒီးဖုၣ်ကိာ်ဖိယလီၤ တထီဘၣ်နီၤ တၢ်ခါအံၤနီၤ. တဲဝဲဒၣ်ယိၤသုးမုၢ်ဒိၣ်မၤတၢ်ဝဲ မ့ၢ်ပၢၤဃာ်ဝဲဒၣ် အထံအကီၢ်န့ၣ်လီၤ. တဂုာ်န့ၢ်ပှၤတၢ်ဘၣ်နီၤ စံးဝဲဒၣ်ဒ်န့ၣ်. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.